ဒီပုၢ်ဒီဝဲၢ် ကတဲပၠးကၠီသုတၢ်လီၤနံၤတခါ, တၢ်လၢစီၤပၤဒီးပိာ်ဃဲလံပျၢၤန့ၣ်, ပှၤမ့ၢ်တဲန့ၣ် ပိာ်ဃဲန့ၣ် မၤစီၤပၤနၢမၤမၤလီၤ. အဃိသတးန့ၣ်ဒီး တဲတဘျီန့ၣ်နီၤ, စီၤပၤအိၣ်ဝဲတဂၤ, ဒီးအဖိမုၣ်န့ၣ်အိၣ်ဝဲ 12 ဂၤ, အိၣ်ဝဲတဒါစ့ၢ်ပှဲၤပှဲၤလီၤ. အါ ဖိမုၣ်ကျါဒ်ဒိၣ်တၢ်ဂ့ၤဒိၣ်တၢ်ဝါ ဒိၣ်တၢ်ဘိဂ့ၤဘိဘျၢ စုဒုၣ်လီၤပှီၢ်ဃီၤဒၢ ခီၣ်ဒုၣ်လီၤပှီၢ်ဃီၤဒၢ, စုဒုၣ်လီၤပှီၢ်ဃီၤဒၢ ခီၣ်ဒုၣ်လီၤပှီၢ်ဃီၤဒၢ စုမုၢ်စူၤဒီးဘုဒၢ ခီၣ်မုၢ်စူၤဒီးဘုဒၢ ခိၣ်သူဂ့ၤခိၣ်လၢ်ဂ့ၤ မ့ၢ်တူၢ်ဂ့ၤမဲာ်မွဲဂ့ၤ ဒီးနၤ ယဲခံဖျၢၣ်ဒ့တကိးဖျိ မဲာ်တူၢ်တခွဲးဘျီဘျီဒ် နံၤကဲဘိကဲတလးကွဲ ကွဲဒိၣ်ထီၣ် ဒုးဒိၣ်တၢ်ဂ့ၤနီၤ ကီၢ်ဒုးတဲဂ့ၤအဂ့ၢ်တသ့လၢၤဘၣ်. ပှၤဘၣ်တနံၤဒုးကွၢ်လီၤအဖိမုၣ်လီၤဒုးဒိၣ်တၢ်ဂ့ၤလီၤ. တၢ်အံၤဒုး ဖိမုၣ်ဒုးခဲအံၤဒုးဒိၣ်ထီၣ်ပကဟဲအဲၣ်ဘၣ်ယတၢ် အဃိသတးန့ၣ် ယကဘၣ်ပာ်စီဆှံယဖိမုၣ်နွံဂၤ ယကဘၣ်ပာ်စီဆှံအလီၢ်. မ်လီၤလၢတ့န့ၢ်ဝဲအဟံၣ်တဖျၢၣ်လၢအသုတဘူးခူတဘူးဝ့ၢ် လၢဝ့ၢ်ဃၢၤ လၢပတလဲၤဃ့ၢ်လဲၤဟးအလီၢ် တ့ထီၣ်န့ၢ်ဝဲ ဒ်သိးနီတဖျၢၣ်လီၤ. ပှၤတ့ထီၣ်န့ၢ်ဒီးမၤန့ၢ်ဝဲဒီး ဒီးသံၣ်ဒီးဖီကယၢကယဲရၣ် ဒီး တ့ထီၣ်န့ၢ်ဝဲဒီးတၢ်ဆၣ်ဖိကီၢ်ဖိဒ်သိးလၢ တၢ်မ့ၢ်ကမၢကလုၢ်ကွၢ်ကီဒီးဝဲ ဘူးန့ၢ်ဝဲတၢ်ဖိတၢ်ဃာ်ကလုာ်ကလုာ် ဘီၣ်သိၣ်တၢ်ဝ့ၢ်ဘီၣ်ထီၣ်တံၢ်တၢ်သူတဆ့ထီတိတၢ်အုၣ်တၢ်သီ လံာ်သူလံာ်ဘီထိၣ်ဖိလံာ်ဖိလၢစိၤစိၤလ့ၤလ့ၤလီၤ. ဒ်သိးလၢအဖိန့ၣ် တၢ်မ့ၢ်ကမၢကလုၢ်ကဟးကွၢ်ကီဒီးဝဲကဘှဲးလီၤန့ၢ်ဝဲဆၣ်ကဒုးအီၣ်ဝဲဆၣ်ဒီးကဲဝဲတၢ်လၢကမၤမုာ်မၤသူၣ်ခုသးခုအီၤ သူၣ်လီၤန့ၢ်ဒီးသံၣ်ဖိဖီဖိန့ၣ် အလွဲၢ်အိၣ်မျိုးမျိုး ကစီၤပ့ၤဖိန့ၣ်ဟဲအီၣ်ဝဲန့ၣ် ယူၤပြဲးပြး ပြဲးပြး ကွဲဖိကနဲဖိ ဟဲဖီဝဲ အကလုၢ်သီၣ်ကလုာ်ကလုာ် ပှၤဒွးဒီး မၤန့ၢ်ဝဲကနၤလီၤ. လီၤလဲၤပာ်စီဆှံဖိမုၣ်လီၤ တ့န့ၢ်ဝဲဒၢးတဖျၢၣ်န့ၣ် တ့ဝဲ 12 ကထၢ တ့ထီၣ်ဝဲကနၤ တမၤန့ၢ်ဝဲဃီဘၣ်. ဒ်သိးထီၣ်လၢဒဲလံကၤ လီၤလၢဒၣ်လံကၤလဲၣ်, လၢပျၢၤန့ၣ် ဒၣ်လံကၤအိၣ်လီၤ. တဘျီဒုးဒွးဒုး တဘျီညါဒုး လဲၤပာ်လီၤလၢ ဘျီဒုးတ့န့ၢ်ဝဲလီၤ မၤန့ၢ်ဝဲတၢ်အီၣ်တၢ်အီ မၤန့ၢ်ဝဲတၢ်ကူလၢလီၤ. ဘျီန့ၣ်န့ၣ် 3 လါန့ၣ်လဲၤကွၢ်တဘျီ, 3 လါန့ၣ်လဲၤကွၢ်တဘျီ လဲၤဆီ လဲၤကွၢ်ထွဲတဘျီဘျီ အပၢ်န့ၣ် ဘျီအိၣ်ဘျီဒုး ပှၤကူၣ်ဝဲရၣ်နၤ ပှၤကူၣ်နီၢ်ကီၢ်ဝဲ ပှၤလီၢ်ကီဝဲန့ၣ် တထ့ဖိမုၣ်စီၤပၤဖိခွါသ့ၣ်ခိၣ်ဝၣ်ဘိဖိခွါသ့ၣ်တဖၣ် လဲၤတရံးလဲၤလူၤ လဲၤတရံးပသံဃီဃီလၢအနီၢ်လၢအပၢ်ပၢ် အဃိန့ၣ် အလီၢ်လီၤစ့ၤတဘၢ ပနၢ်လဲၤဆှၣ်အီၣ်ဘုလၢခုဃၢၤကျါ ပှၤလဲၤကိးဝဲလဲၤမၤ လီၣ်ဖျါသးကိးဝဲထိၣ်တဲဒၣ်မျိုးမျိုးနာ်က့ စီၤပၤဖိမုၣ်တကနၣ်ဘၣ်, တကနၣ်ဃုာ်အီၤဘၣ်. ဘၣ်ဒီး ဘၣ်တနံၤန့ၣ်နီၤ ပှၤကူၣ်ဒီးကူၣ်လၢပှၤကူၣ်န့ၣ် ဖိၣ်ဃဲနၢ်ဟူဝဲဘှၢဘှၢ အီ ပှၤဝဲ ယကဘၣ်လဲၤကူၣ်လီၤနၤ စီၤပၤဒီးဖိမုၣ်ဒိၣ်တၢ်ဂ့ၤရၣ်ဒီး ကဘၣ်အိၣ်ဒီးအချံအိၣ်ဒီးအစၢၤဒီး အဝဲနာ်က့ လၢမ့ၢ်ကၢၢ်တဲဒီး ဟံၣ်ဖိထီမါက့ၤဒီး ဟံၣ်ဖိထီမါဃိဖိလံၤအိၣ်ဒီး အဝဲဟံၣ်ဖိထီမါဒီး အဖိလံၤဟံးက့ၤအဖိဝဲတဲတမ့ၢ်ဘၣ်. ယကလဲၤကူၣ်ဒံး ဘျီဒုးလဲၤတူၢ်ငါပသံဃာ်ကနၣ် လဲၤတူၢ်ငါပသံကီးလၢတၢ်လီၢ်တတီၤလၢ ပငါအီၤတၢ်န့ၣ် ပမၢငါတၢ်န့ၣ် အဝဲလဲၤတူၢ်ငါပသံအထီၣ်ဘၣ်တနံၤ ဘျီဒုး ပှၤန့ၣ်ကီးကူဖိကၤဖိတစိၤဒီးထၢၣ်ဖိတဖျၢၣ် ဒီးခီၣ်ဖံးဖိတခိၣ် ခိၣ်ဖျီၣ်ဖိတဖျၢၣ် ဟးက့ၤပှ့ၤဝဲလီၤ. ပှ့ၤဒီးခိၣ်ဖျီၣ်တဖျၢၣ် ဒီးကူဒီးကၤစိၤစိၤလ့ၤလ့ၤ ဒီးထၢၣ်ဒီးမီၢ် ဘျီဒီးဟးက့ၤဘျီဒီးတဆံဒီးသးလံနၤ မ့ၢ်တဆံဒီးသးလီၤ လဲၤဃီၤလၢတၢ်ဒီကၠိန့ၣ် ကိးသုလဲၤဖဲလဲၣ် ဒီးခီပှၤသု, ခီပှၤသု, လဲၤဖဲလဲၣ် ခီပှၤသု တဲဒၣ်, တကိးဧၢ ဒီးနလဲၤက့ၤကျဲဖဲလဲၣ်, ခီပှၤသု, ဒီးသုလဲၤဆံးယံာ်လဲၣ်, သုကိးဆၢလၢယၤ သုလဲၤဆံးယံာ်လဲၣ် တဲဒၣ်, ဒီး ကိးစံၣ်ထီၣ်ထီၣ်စံၣ်လီၤ, စံၣ်ထီၣ်ထီၣ်စံၣ်လီၤလီၤလၢအဒီးကၠိဒီး စီၤပၤပာ်စီဆှံအဖိမုၣ် 72 ဂၤအကျါန့ၣ် ပှၤ ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤကိးလံ, ဝ့ၢ်ဒီးသူလဲၤပျဲ သူလဲၤကျဲဖဲလဲၣ်ဘိလဲၣ်, သူလဲၤကျဲဖဲလဲၣ်ဘိလဲၣ်, ကိးလဲၤလူနၤ, ကိးဒီးဟဲက့ၤစံၣ်လီၤဖုတၢ်မဲာ်ညါ တၢ်လဲၤစံၣ်လီၤလၢကဒၢတခွဲ ဟဲက့ၤစံၣ်လီၤလၢ စီၤပၤဖိမုၣ်ကွၢ်ကၠိအ့ၣ် ပှၤတဂၤန့ၣ် ပှၤလီၤဆီလဲၣ်မတၤလဲၣ် ကွၢ်ကၠိလၢက့မ့ၢ်ပူၤဃဲဒီးပှၤတဂၤ မၤထီၣ်အဃၢၤဃိၣ်ဂ့ၤရၤလဲၣ်, ထဲဖိသီသီ ခိၣ်ဖျီၣ်ဖိသီသီ ခီၣ်ဖံးဖိသီသီ စံၣ်ထီၣ်စံၣ်လီၤကလၢ တၢ်ကပၤဒီး ကဒၢဟဲက့ၤ ကဒၢဟဲက့ၤဘၣ်လဲၣ်, ဘျီစီၤပၤဖိမုၣ်အိၣ်လၢတၢ်ဖီခိၣ်ဒ့ပီၤဃဲဟိဒီးဒ့ပီၤကိး, စီၤပၤဃဲ ဖဲလဲၣ် မတၤလဲၤလဲၣ်, နကလဲၤဖဲလဲၣ် နကိးမတၤလဲၣ်, ယကိး ယတကိးတဂၤ ကလဲၤမၤထါ, တဲကလဲၤမၤထါဒီး တၢ်ကျဲလၢအဘိအါအိၣ်ဒီးပူၤကျိပနၢ်ကျိဒီးပှၤကညီကျိမ့ၢ်အဝဲလဲၤကစၢ်ဖဲလဲၣ်ဘိဖဲလဲၣ်ဘိသးတီတဘၣ် အတၢ်ဟးရမိၢ်ဒီးသးတဲလၢသးက အီၣ်မ့ၤတစဲးဒီး အိၣ်ခိးသးဒီး တဲသးလဲၤဒီး သးကဟဲပာ်စၢၤဒီး လူၤပိာ်သးခံဘၣ်လီၤဒီးလၢ အီၣ်မ့ၤဝံၤဟဲဒီးပတဲထံၣ်လၢဒီး အလီၢ်ဟဲတုၤဖဲအံၤဒီး ခီၣ်လီၢ်အိၣ်ဖဲအံၤဒီးလီၤ သုမ့ၢ်ပလဲၤပိာ်တဘၣ်လၢၤမ့ၢ်လဲၤဖဲလဲၣ်, ဒီးစီၤပၤဃဲဒီး နတကိးဟဲ အလဲၤဖဲလဲၣ်, တဲသးလဲၤမၤထါ သးလဲၤမၤထါ, ဒီးလဲၤမၤက့ၤထါ မတၤသံက့ၤလဲၣ်, ယတဲနၤတချုးဒံးဘၣ် တဲနၤတချုး ယကဘၣ်လဲၤကိးက့ၤပှၤကျါန့ၣ်ဟီတဲဝဲ, ယကခဲ ယမ့ၢ်တဲဒီးနၤကနီၣ်ကး, ယကဘၣ်လဲၤလူၤ လဲၤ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 စံၣ်ဂီၤန့ၣ် လဲၤအိၣ်ဂီၤလၢ အလီၢ်ကဒၢပှၤန့ၣ်ကိးဧၢ, သုလဲၤကျဲက့ၤဖျဲၣ်, ယတဲသုသုလဲၤကျဲက့ၤဖျဲၣ်, တဲဒၣ် ကိးကွၢ်စံၣ်လံနၤ ဘျီစီၤပၤဖိမုၣ်ကိးလံ, စီၤပၤဃဲ, ဖဲလဲၣ် နလဲၤမၤဖဲလဲၣ် နကလဲၤဖဲလဲၣ် နကိးမတၤလဲၣ်, ယတကိးဒူၣ်ဟဲမုၢ်ကီၢ်ဖဲဒီဒူၣ်နတထံၣ်ဧါ, အကလဲၤမၤထါ, ဒီးယသူကွၢ်နၤ အလဲၤမၤထါ လဲၤမၤမတၤ မတၤသံလဲၣ်, ယတဲနၤတချုးဒံးဘၣ်နၤ ယမ့ၢ်တဲဒၣ်နကတံာ်တာ်ကတံာ်တာ် ယကဘၣ်လဲၤလူၤဆိယတကိးဟီ, ဒီး ပတဲနၤလဲၣ် တဲပျးပှၤတကဲမး အကလဲၤမၤထါမတၤသံလဲၣ်, တၢ်အံၤဒီးနကးဝံၤကးဝီခဲခဲအံၤဒီး ယတဲညီနၤလိၤလိၤလီၤ, စီၤပၤပာ်စီဆှံအဖိမုၣ်လၢ သဝီလၢန့ၣ်တဖျၢၣ်န့ၣ်ဒီး တဲဒၣ်အတၢ်ဆံးကျိၤတံာ်တၢၤ ဘျီတၢ်သံလိၤ အဆံးကျိၤတံာ်တၢၤတၢ်သံလိၤ တဲဒၣ်, ဒီး ယဲယဆိကမိၣ်လီၤသး ယဲယပၢ်ပာ်စီဆှံဂီၢ်ယၤဒီး ယဆံးကျိၤကတံာ်တၢၤလီၤ ကသံကသံ, ဒီးဖိၣ်ဃဲ ဒီးန့ၣ် နမ့ၢ်ဟဲက့ၤ နလဲၤမၤထါမ့ၢ်ဝဲဟဲက့ၤလၢယအိၣ်နီၤ, ဟဲက့ၤတချုးဘၣ် ယလဲၤမၤထါမ့ၢ်တံာ်တာ်တသီအခံသီတဲနၤသ့ဘၣ်, အဃိသတးန့ၣ်မ့ၢ်ကဟူဝဲပှ့ၤသီပှ့ၤသီဒီး ပှၤတနီၤနီၤဟူဝဲလၢအနွံဒီးတဲဝဲ, အဃိသတးန့ၣ် ကဲဝဲကၠီလိာ်စီၤပၤဖိမုၣ်ကါအံၤဒ် ဘၣ်သ့ၣ်သ့ၣ်ကဟူလၢအနွံလီၤ, ယကလဲၤလၢယကစၢ်ကွၢ်ပှၤကျါယဲၢ်ကိးလဲၤဝဲ, ဖိၣ်ဃဲကိးမ့ၢ်တဟူဘၣ်န့ၣ် ဟဲလၢယအိၣ်ခဲမီကိဟဲလၢယအိၣ်, ယလဲၤတချုးဘၣ်တဲဒၣ်, နီၢ်နီၢ်ဒၣ်မိၣ်သးလဲၤတကဲလဲၣ်ဒီး, ယလဲၤတချုးဘၣ်တဲ, တသုလဲၤကျဲဖျဲၣ်, စီၤပၤဖိမုၣ်ကိး မၤချ့ မၤချ့, စီၤပၤဖိမုၣ်တဲ မၤချ့ မၤချ့ ဖိၣ်ဃဲဟဲလၢယအိၣ် တၢ်အံၤဒီး လူၤက့ၤပှၤကးတချုးဒီး နကိးကွၢ်ယၤဒီးတၢ်အံၤတၢ်ကီလံ, ဒီးပလဲၤလၢနအိၣ် ပလဲၤသ့ကး တၢ်နအိၣ်လၢတၢ်ဖီခိၣ်နဃီဒိၣ်သးဒိၣ်, တလိၣ်ဘၣ် ယကစဲးလီၤန့ၢ်နၤပျံၤ, စဲးလီၤ ဘျီန့ၣ်န့ၣ် စီၤပၤဖိမုၣ်စဲးလီၤန့ၢ်အပျံၤ, စီၤပၤဖိမုၣ်စဲးလီၤန့ၢ်အပျံၤဘျီဒီး စီၤပၤဖိမုၣ်တဲအီၤ, နတဲမ့ၢ်ကဒ်လဲၣ် စီၤဖိၣ်ဃဲ, တၢ်နတဲကၠိယကနၣ်တလီၤတံၢ်ဘၣ်, ယတဲနၤယကလဲၤမၤထါ, စီၤပၤလၢဝ့ၢ်တဂၤတဝ့ၢ်န့ၣ် အပာ်စီဆှံအဖိမုၣ်မး, ပာ်စီဆှံအဖိမုၣ်တဲဝဲဒၣ်, အဆံးတထီၣ်လၢၤဘၣ် ဆံးကျိၤတံာ်တၢၤသံဒီး အဆံးကျိၤတံာ်တၢၤသံဂၤဒ်လဲၣ်, မ့ၢ်အတၢ်ဆံးကျိၤတံာ်တၢၤသံ, မ့ၢ်ဆံးကျိၤမ့ၢ်တံာ်တၢၤသံဒီး တညီဘၣ် အဃိသတးန့ၣ်ဒီး ကွၢ်န့ၢ်ကီၢ်ယၤဘီမ့ၢ် နကွၢ်ယဆံးကျိၤဘူးတံာ်တၢၤလံဧါ, ကွၢ်လီၤစီၤပၤဖိမုၣ်ကွၢ်လီၤဝဲ, စီၤပၤဖိၣ်ဃဲကွၢ်လီၤဝဲ နတၢ်ဒုးကတံာ်တၢၤနီၢ်ကီၢ်လီၤ, ထီၣ်သူလၢာ်လံဒီးတဲဝဲ, ဒီးဒ်သိးကဟိန့ၣ် ပဘၣ်မၤဒ်လဲၣ်, ဒီးနဘၣ်ဖှီၣ်လၢပဲတၢ်ဒီး, ဒီးန့ၣ်နပဲဒိၣ်ဧါ, ယဲယပဲအိၣ်ဒုးအိၣ်တကုဲ, ဒီးယပာ်တ့ၢ်ဃာ်ဝဲဟီဒီး ဆိကမိၣ်လၢပှၤတလိၣ်သူလိၣ်ယွဲဘၣ်ဒီး, ယဟးန့ၣ်ယဝံလီၤဟီ ယသးဟဲထီၣ်နကိးယၤမ့ၢ်ကီး ယပာ်တ့ၢ်ဃာ်လီၤ ယဆိကမိၣ်ဒီးယလဲၤလ့န့ၣ်ဟီဒီး, တဲစီၤပၤဖိမုၣ်အတၢ်ကသံဒီး အတၢ်သံလံဒီး ပဆိကမိၣ်လဲၤကွၢ်ဒီး, ပှၤတဲပှၤကလဲၤမၤထါဒီး ဆိကမိၣ်သးလဲၤကွၢ်ဒီး, အသူၣ်က့ၤမ့ၢ်တလၢာ်ဒံး, ယပဲယလဲၤကၠီၣ်ပဲလၢ တခါက့ၤလၢယကကွၢ်န့ၢ်အီၤဒီး, နကိးယၤဟီဒီး ယပာ်တ့ၢ်ဃာ်လၢတၢ်ခီၣ်ထံးအၢဒီး, ကၠီဖိဃဲဝံသးစူၤလီၤ, နမၤမ့ၢ်ညီမ့ၢ်ဘှါဒ်န့ၣ်ဒီး မၤန့ၢ်ကီယၤဘီ ဂီၤန့ၢ်ကီယၤဘီ ယတၢ်, ယဆံးကျိၤကပ့ၤယါဒီး ယပၢ်ပာ်ကၠီဆံယါဒီး တဲလၢမ့ၢ်တဲက့ၤလီၤက့ၤပျံၤယက့ၤဟံးဒီးယပဲတကုန့ၣ်ဘၣ်, ဟဲက့ၤလီၤလီၤ, မၤဂၢၢ်ထၢၣ်အပဲန့ၣ်န့ၣ်, မၤဂၢၢ်ထၢၣ်အပဲဘျီဒီး, ဟဲဘျီတဲ ယဟံးထီၣ်ဝံၤလံ ကဲလီၤန့ၣ်ယပျံၤ, ကဲလီၤပျံၤဘျီဒီး, ဟးတဲဝဲဒီး သးမ့ၢ် မၤကျီန့ၢ်က့ၤနၤဒ်န့ၣ်ဒီး နဘၣ်က့ၤမံလီၤလၢအလီၢ်ဘၣ်သု နဘၣ်မံလီၤဒီး, အဝဲယါစီၤပၤဖိမုၣ်ဘၢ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 , ယဝဲတဂၤဟဲဃီၤတဂၤတဲ ကၠီဖိဃဲကွၢ်န့ၢ်ကီယၤ အ့ကွၢ်ဒီးဒီးအုကိးဂၤဒီး ထီၣ်သူကိးလံဒီးတဲ, ဖိဃဲဂီၤကျီကိးဒီး, ဂီၤဝဲလီၤဒီးတဲ, ဒီးကၠီဖိဃဲန့ၣ်ကနၣ် ကတံာ်တာ်ပှ့ၤသီလီၤလၢ ကပဲယသး တၢ်ခါဒ်သးကဘၣ်အိၣ်ဖု မၤန့ၢ်သုဒီနွံလီၤတဲဝဲ ဒီနွံတဂၤဝံၤတဂၤ, တဂၤဝံၤတဂၤ, အိၣ်တနွံပှဲၤလီၤတဲ တဲအၢ ဒီးနကွၢ်ကၢ်ကွၢ် ဘၣ်မၤသးလီၤ ဘၣ်ဂီၤဘၣ်ယွၤ, တဲဝဲသုမဲာ်ညါတလါခံလါဒီး တဘၣ်ယိၣ်တအိၣ်ဘၣ်, ဒီးကဲလီၤက့ၤယၤ ယက့ၤဟီ, က့ၤလီၤ, က့ၤဘျီဒီး စီၤပၤသၢလါပှဲၤဟဲထီၣ်ဘျီဒီး က့ၤဒဲးဖိလၢဟဲဖဲအဒၢက့ၤကိးဂၤန့ၣ် ကလဲၤနံၤက့ၤပိာ်ခွါဖျိး, အတဲလၢစီၤပိာ်ဃဲဝဲ တဲဒၣ် စီၤပၤလၢဝ့ၢ်တဝ့ၢ်န့ၣ် အပာ်စီဆှံအဖိမုၣ်ဒီး အဆံးကျိၤတံာ်တၢ်မး အဃိသတးန့ၣ်ဒီး သးဝဲနၤသးဘၣ်ယိၣ်လၢ သးဆံးကျိၤဆံးတံာ်တၢ်ယံၤဒီး ဒီးပိာ်ဃဲဒီးအတၢ်ကလဲၤမၤထါဒီး သးကိးဒီး သးမၤတၢ်မၤ တၢ်ဂီၤကျီန့ၢ်သးမး ဂီၤကျီန့ၢ်သးဘျီဒီး တၢ်ဖၢဒ်ကၢ်အံၤကိးဂၤကိးဂၤတီတဘၣ်လၢ ပာ်တဲမးလၢာ်လံ, သးပာ်စီဆှံသံဒီး ဒီး သုဒီပုၢ်ဝဲၢ် 12 ဂၤ သုပုၢ်ကလၢပိာ်ဃဲ အဖိကိးဂၤလီၤလံ, ဘၣ်လၢၤဘၣ်, လီၤ ဖဲန့ၣ်လီၤဒီး မ့ၢ်ဘၣ်တဲတၢ်ကတိၤလၢဖုၣ်လီၤဒီး စီၤပၤဖိမုၣ် 12 ဂၤန့ၣ် ပုၢ်စီၤပၤ ပုၢ်ပိာ်ဃဲဖိကိးဂၤဒဲး, မ့ၢ်တၢ်တဲဖိဖျၢၣ် ယကတဲဖဲလီၤ,